ဒိၣ်ပှၢ်ကိးယီၢ်ကိၢ်ဒီးလီၤနၤ တၢ်တ့ၢ်ဒီး တၢ်ဘ့ၣ်ဃီန့ၣ် ပာ်လၢအလီၢ်ခံတဆၢမး အဆၢဖိခံတခါန့ၣ် စးလံ စးလံ one two ညါဘိ ဖးန့ၣ် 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 ဝဲလဲၣ်လဲၣ်နီၤ ပှၤပူၤလံသးတီလီၤနပဒိၣ်ဝဲလဲၣ် Come on, come on. ကဲ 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 ယီၢ်ဖိထီၣ်ထီၣ် ဝ့ၢ်ခးပတိၤထံအဖးန့ၣ်ဒီး ဒီးထံ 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 တၢ်ဂီၤလၢခွါတပတီၢ်ညါအံၤ ယီၢ်ဖိ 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 ဘၣ်ကွၢ်လီၤမုၢ်ကွၢ်လီၤသးမးလၢမုၢ်မး လၢမဲာ်တဝါပၤ, သးတပူၤတဝဲလၢလၢလၢ, မဲာ်ဝါ, တဘျီ, ကဲ ကဲ, ဟံးကျီညါလၢမဲာ်ဆူၣ်လံနီၤ ဖဲန့ၣ်နီၤ ယ brother လူ USA န့ၣ်, ဒၣ်ဂ့ၤဒၣ်ဂ့ၤနီၤ, ဒၣ်ဂ့ၤဒၣ်ဂ့ၤ, တၢ်ထးခိၣ်နၤလံနီၤ, ဒ်လဲၣ်ပှၤခံဘၣ်လံနီၤ နၢ်ပၢၢ်တံၤဝံသးစူၤ, ယကတမ့ၢ် ယဖိသၣ်သးပှၢ်န့ၣ် ဟးကၠီတကးတပာ်ဘၣ်န့ၣ် လဲၤလၢတၢ်လီၢ်ခိၣ် ကတဲဘၣ်လၢပှၤသးပူၤလီၤ. နဖိဒိၣ်ခွါဒါဂ့ၤမး အဒုးအီၣ်ဘၣ်ယီၢ်ပိၢ်ထူဘီလိတဖိဒီး ပရံသးကျီၢ်တဒုမး, တဲကျဲ အကွဲးသုးခိၣ် ကမ့ၢ်သုးခိၣ်ဝဲ တၢ်လဲၤချုးအဝံသးစူၤနၤ ဘၣ်ဒီးပာ်စီဆှံတရီး, အကဲ အကဲ ကၠီကျီညါလၢာ်လံဧါ, လၢာ်ယၤ, တၢ်ဒိၣ်ဒံးဧါ, ဟဲကၠီလီၤ ဒီပုၢ်ဝဲၢ်မ့ၢ်လဲၣ်, နဲဒၣ်နတဂၤဖိလီၤ နမိၢ်လၢမတၤလီၤ, မုၢ်ထံဖီ ကဲ လဲၤ brother ဒါဂ့ၤ support အိၣ်လၢ USA ဒီး ပကဒုးအီၣ်ဘၣ်ကျီညါနီၤ ပကလဲၤထီၣ်ဖီလီၤ ကျီအံၤခါကျီကဖုနီၤ မၤလီၤယကဲလံ, မၤလီၤလူလီၤလူလီၤလူလီၤ ယဘၣ်လဲၤဘဲကျိးဘၣ်လဲၤဖီဒံး ဒိၣ်မုၢ်နီၤ, ဒိၣ်မုၢ်နီၤ မုၢ်နီၤ ဟဲလ့မုၢ်ကီးကျဲကတၢၢ်တၢၢ်တဲနီၤ, ဖဲနီၤ လဲၤဖီဘူးလၢပူၤ ဖီဘူးလၢပူၤ, ကဲ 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 မၤဘၣ် မၤဘၣ်တၢ်က့ၤ ကဲလီၤယီၤ, ယကဲကိၢ်ဧါ, ယကဲချံနီၤ, ဒီးအကျီၢ်လီၤဖဲအီၤသ့ၣ်ဒီး, ကဲ ကဲ တၢ်ကျဲန့ၣ် ဆ့ၣ်နီၤကနၤလီၤ ဆ့ၣ်နီၤကနၤနီၤ. မၤကလၢၤဘၣ်လဲၤမၤ, ဟဲလၢဖီဘူးလၢပူၤမ့ၢ်ဧါနီၤ, ကဲ ကဲ န့ၣ် ဒ်လီၤနီၤ တၢ်ဘျုးဖှိၣ်လီၤကိးဒဲးနီၤ, ဒ်ထံၣ်လီၤ, ဟဲလံ ဟဲလံ. ဒ်လီၤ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 . ပပာ်န့ၢ်ဘံၣ်ဘၢဒီး အီစီၤတၢ်တက့ၢ်ယၤဒီး အလၢ ဘံၣ်ဘၢဒီးအီစီၤတၢ်က့ၢ်နီၤ ဘၣ်နီၤ အဝဲ အကျီဒုး ပှၤဘုၣ်လၢ ပှၤဘုၣ်ဝဲဒၣ်လၢ နီၣ်လဲၤလဲၤလီၤ မၤလီၤစီၤဒီး အိၣ်တပၤလီၤန့ၣ်ဧါ လဲၤတဝဲလဲၤ စံးဘျုး brother ဒါ okay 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 နီၤ ဒ်ညါပကလဲၤဖီသူလီၤဝဲ ယၤဖိ ယၤဖိ လၢတကိးမံၤတဝဲလီၤဒ်နီၤ. ဂ့ၤဆူၣ်ရၤန့ၣ်. ကဲ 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 လဲၤကျီညါဖိမနုၤဃီတုၤလၢကၠီကွံာ်နီၤ, ဖးန့ၢ်လီၤဝဲလၢဖီဝံၤအီၣ်လီၤ အီၣ်မ့ၢ်ထူလီၤဝဲသ့ၣ်ဝံၤလီၤနီၤ, ဟဲက့ၤအီၣ်ကဲမၤသ့ၣ်န့ၣ် မ့ၢ်မုၢ်နီၤဖးန့ၢ်ဒိၣ်, ဟဲကဲဒိၣ်မုၢ် နကကးဘံၣ်ဘၢဆ့ကၤဘံၣ်ယၤ, ဟးစၢ်လၢဘီလူကွ့ပူၤလီၤ, ပှၤလၢအအိၣ်မ့ၢ်ဘိန့ၣ် နတဲသုးကဲသုးကဲဒီးနီၤ, မ့ၢ်မုၢ်နီၤန့ၣ်အိၣ်န့ၣ်ဒီးနီၤ. ဒီးဖဲ လၢဘံဘၣ်က့ၤ ကနၤလီၤ. မ့ၢ်မုၢ်နီၤခီန့ၣ် ဘၣ်မၤယဲၢ်ဒိၣ်ဝဲ, ဖုယဲၢ်, မၤယဲၢ်ဝဲဒီး, အဒိၣ်ဝဲနမၤတၢ်ကွဲးန့ၣ် ဒၢဒိၣ်ဝဲ. ကဲတုၤလီၤဘဲကျီပူၤနီၤ, hello hello brother, ဒီးသးဒီးသး, ဂ့ၤမးနီၤ, ညါကဲကျဲခါန့ၣ်နီၤ, ပ brother လၢအဝဲဒၣ်ဒါဂ့ၤ, လၢ USA ပှဲၤဒီးပကျီၢ်ဒုဒီး, မ့ၢ်တၢ်ဖီတပှဲၤစံတပှဲၤဒ်ဝဲ, လၢဘဲကျီပူၤလံနီၤဒ်, အဝဲဒၣ်ဝဲ ဘၣ်လၢစိၤစံက့ၤလံ. မ့ၢ်ကွၢ်လၢ သးဖှံယၤဒီး အိၣ် ဒိၣ်ကၠီ ပှၤဒိၣ်ဝဲကိးယီၢ်ပှဲၤလီၤ, တၢ်တ့ၢ်ဒီး တၢ်ထီၣ်ဟးလၢညါဘျီဘျီလံဧါ, တၢ်ဟးလၢစံမံတဘီ, လၢညါတၢ်တုၤနီတဘျီဘၣ်, နီတဘျီဘၣ်. ဝဲဒိၣ်ဖုယီၤဖးလဲၣ်လဲၣ် ယီၤဖး ယီၤဖး. ဝဲထဲဖိလီၤ ပကါလီၤနီၤလီၤ, အသ့ၣ်ညါနီၤ, ထဲဖိလၢကါ ခီၣ်ဆါယါယါဒီး တသ့ၣ်ညါလၢကီၢ်လါယဲမ့ၢ် ကွ့လီၤခိၣ် ဖီတကနၣ်အိၣ်လံ, အိၣ်တကံယဲ, ယီၤဖး, တဲ, ဖိမုၣ်, ဖိမုၣ်, လဲၤကွၢ်, လဲၤကွၢ်, ဒီပုၢ်ကလဲၤကွၢ်ဆိလၢမုၣ်ကနီၤ တဲဝဲ ကိညါစဲးတၢ်ကိၢ်ယဲ ကွၢ်, ဘၣ်ကိးယီၤဖးဒီး ယီၤဖးန့ၣ်, ကၠီလီၤ ကၠီလီၤ ယဒွဲၣ်လီၤ, တူၢ်တူၢ်ဝဲနီၤ, ဘၣ်မၤဒီးဟ့ၣ်လ့ကပၤယၤသး ယၤပိ ယၤပိနီၤ, စီၤစူဒီးန့ၣ် မ့ၢ်ဟဲဘၣ်ဒီး, ပှၤန့ၣ် 13, လၢခါ, အဒိၣ်ဖုကၤသီဘ့ၣ်လံအီၤန့ၣ်, ယၤပိ ယၤပိ, ဝ့ၢ် ပှၤအံၤအူသံယၤတပှၢ်ဒီတပှၢ်နီၤ, တၢ်ဘ့ၣ်ခါန့ၣ် ပာ်လၢအလီၢ်ခံတဆၢမး အဆၢဖိခံတခါန့ၣ်, ယတၢ်ကဲဟဲကဲနီၤ, ပှၤကဲထီၣ်ဖးန့ၣ် ဒီပုၢ်ဧၢ, နကွၢ်က့ၤဖျီၣ်လီၤ, ဒီပုၢ် နကွၢ်ကူၣ်အဂ့ၤဖျဲၣ် ကွၢ်နီၣ်ခါယဲနီၤ, မ့ၢ်ပှၤထူဖိလၢဝံၤက့ၤကၠီန့ၣ်ယဲနီၤ. Hello, hello, hello. ယၤပိ, ယၤပိ, ဝါ, ဝ့ၢ် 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 ဝ့ၢ်, ဒ်ဝဲ စဲးလံ ဒုးဝဲစဲးလံ. ဆ့ကၤလၢအဂီၤတကပၤန့ၣ်န့ၣ် ယီၢ်ပိၢ်ဒီး လၢအဘီတဖျၢၣ်အံၤန့ၣ် ဆဲးအူသးနီၤ, ပအဲၣ်ဒိးပှၤသီခံဖုလၢာ်လီၤနီၤ. တဲဝဲဒၣ်ပှၤ မ့မ့ၢ်လၢအသ့လၢလီၢ်လံၤတဖၣ်န့ၣ်ဒုး ဒီးပှၤညီယဲယၤဒံၣ်ဝဲအါဒံၣ်ဝဲယၤမး. ဝဲက့ၤမးနီၤ ကညီမုၣ်ဖိနီၤ တၢ်ဆဲးတၢ်လၤနီၤ. တၢ်ဘျုးတၢ်ဘျုး ကညီမုၣ်ဖိနီၤန့ၣ်နီၤ လၢတဟါညါအံၤမၤချုးမၤဒါဘၣ်. ဝ့ၢ်ကၠီဒိၣ်န့ၢ်အါလီၤန့ၣ်. Wow. မုာ်လံ မုာ်လံ ဒီပုၢ်ဝဲၢ် မုၢ်တပှၢ်. Hello, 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 hello. အ့နီၣ် တနံၤညါဘၣ်လၢယဟး အဲအါဖဲပှၤလီပှဲၤ ယအိၣ်ယီၢ်ပိၢ်နီၤ တၢ်မ့ၢ်ယဆ့ကၤဝးဒိးန့ၢ်ယၤဝံၤဒံးဘၣ်. ကဲမုၢ်ဆ့ၣ်မးနီၤ. ယီၢ်ပိၢ်ကမၤနၢ်က့ၤတၢ်ယမုၢ်လၢ်နီၤ. ဝဲဒၣ်လံ တၢ်ပှဲၤလံဧါ. ပှဲၤလံလံ ကိၣ်လိာ်တိာ် ကိၣ်လိာ်တိာ်လံ တၢ်ပှဲၤလံ. စးလံ စးလံ. One, two. ယီၢ်ပိၢ်. ဖးန့ၣ် ဖးန့ၣ် ဖးန့ၣ်. ဝဲလဲၣ် နီၢ်အံၣ် 13 เบอร์ 13 เบอร์ 13 ဖးန့ၣ်လီၤ. ကဲ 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 ယီၢ်ပိၢ်စးလံ ယီၢ်ပိၢ်စးလံနီၤ. လဲၤလဲၤ brother, brother, brother ဒါဂ့ၤ ဒါဂ့ၤ ဒါသး ဒါသးလဲၤလဲၤ. တၢ်ကဲပလံၤဘီအိၣ်ယၤ. မ့ၢ်တီကံဒုးဝဲတဝီ. ကိးဂၤဒိးလၢချၢ လၢ camera. လၢဆံနွံအိၣ်ယဲၢ်, ပှၤထီၣ်ညီလၢယဲၢ်, ထီၣ်ကံ ထီၣ်ကံ ထီၣ် မ့ၢ်နၢ်သီခီယဝဲလီၤကွဲကၠီပျီ လီၤ. ပှၤမ့ၢ်ထံၣ်ဝဲန့ၣ်, ယတၢ်လီၢ်ခံမ့ၢ်စံၣ်ဒံးဖးန့ၣ် ပဟူဝဲဒီး ပယီၤစးဒုး ဘၣ်န့ၢ်ဆ့ကၤတဘ့ၣ်နီၢ်ကီၢ်နီၤ. စးဘၣ်ထဲဆ့ကၤလီၤ ဘၣ်တဟ့ၣ်နၤဒံး ဘၣ်န့ၢ်ဆ့ကၤတဘ့ၣ်လီၤ. အဖီတံၢ်ပှၤလီၤဖးန့ၣ်နီၤ. ယီၤပိ, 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 ကွၢ်ချၢခံကဲးသု ယီၤပိ ကွၢ်ချၢခံကဲးသု, ကွၢ် 33 ဖးန့ၣ်နီၤ ယီၤပိ FC ဒီးအံၤ, န့ၢ်ဝဲ န့ၢ်ဝဲ, ယီၤပိ, ယီၤပိ, ယီၤပိတၢ်နီၤ, လၢယဖိဒိၣ်မုၣ်ပျံၤနၤဝဲဟီ, ဝဲစီၤ, အတအ့ၣ်နၤဘၣ်နီၤ ဒ်နီၤ အအ့ၣ်နၤဘၣ်နီၤ, ယၤစးလီၤ ယၤစးတအ့ၣ်နၤဘၣ်. ဝဲပျံၤလၢယၤ, အိၣ်ကိးယၤမး, ယီၤပိ ယီၤပိ. ယီၤပိ ယီၤပိ, ယီၤပိမၤမ့ၢ်ကနၤလီၤ. ယီၤပိ, ယီၤပိ, ယီၤပိ. လဲၤဃုနီတဘျုးကး လဲၤဃုနီတဘျုးကး ပှၢ်ကစၢ်လီၤပှ့ၤလီၤဒီး, နမၤဟဲလၢလီၢ်ခံမး, ယပျံၤယမါဘၣ်ယၤ, မ့ၢ်ပျံၤမါပျံၤလၢပ့ပာ်ပူၤလီၤ, လၢပ့ပာ်ပူၤလီၤ, ဘျီဝံၤ, sniper တဲအီၤန့ၣ်, အဟဲကၠီဒီးဖိသၣ်မုၣ်ကွၢ်တကးဝံၤဒီး နဃ့န့ၢ်ယဲ ယဘၣ်ဘၣ်န့ၣ် ယဘၣ်ဘၣ်န့ၣ်. ယသးလဲၤဂ့ၤလၢမ့ၢ်ယသး ယီၤပိတကိးတမၤယၤလီၤ, နဟ့ၣ်ဝံၤတမၤလၢတကိးလၢမ့ၢ်ဧါ, မ့ၢ်ဝဲတကိးတမၤလီၤ, မ့မ့ၢ်လၢပံၤမးထူတကိးမး, လၢပံၤန့ၣ်, ထံဘီယဲ ပလဲၤကွၢ်ယၤ တၢ်ကွၢ်က့ၤဒၣ်, တၢ်နုၢ်ထံပှ့ၤဝဲ, မဃုမၤအိၣ်လီၤ, နမၢကၠီဒီး, ကမိၢ်ပၢ်ဧါ. နက့ၤလီၤ. နကွၢ်က့ၤ, နကွၢ်ပ့ၤယၤ, ပှၤပလံၤသးပအီၣ်လီၤနပဒိၣ်ဝဲ. ယၤပိာ်ဝဲ ပျးဂဲၤ ယၤပိာ် ယၤပိာ်ဒ်ယဲလံ. ယၤပိာ် ကဲဒၣ် ကဲဒၣ်လံ. ပှၤပရံသးဒ်နီၤ လိၣ်တဲဘၣ်ဝဲဒၣ်. ခဲန့ၣ်ပကဟံးန့ၢ်ဆူၣ်နီၤ ယၤပိာ်ကဟံး ယၤပိာ်န့ၢ်တၢ် ယၤပိာ်န့ၢ်တၢ်. ယဲ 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 တံၤဘျၢ တံၤဘျၢဖိဒိၣ်ခွါ တံၤဘျၢဖိဒိၣ်ခွါ. ထံၣ်ယၤ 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 ယၤ ဂ့ၤဒိၣ်မး ဂ့ၤဒိၣ်မး. အလၢ အလၢ ယၤပိာ်အူသကံ ယၤပိာ်အူသကံန့ၣ် တဲဒၣ်မံၤမံၤယၤ. ယၤပိာ်ဟါ. ယၤပိာ်အူသကံတဲလီၤတၢ်မံၤမံၤယၤ. တဲဝဲသု. တဲသု တဲသု. တၢ်လၢပှၤလၢပအဲၣ်အီၤန့ၣ် ဘၣ်မၤဂုာ်ကျဲးစၢးလၢဂ့ၤလီၤ. မ့ၢ်ဝဲ ပကမၤလၢအဂ့ၤလီၤ. အကတဲလီၤတၢ်ကဲဝဲ တဘျီ တဘျီ. အန့ၣ် နကစၢ်ကပီၢ်ထိမ့ၢ် နကအါတ့ယီၢ်ပိၢ်လဲၣ်. ငါပီၢ်ထိဒီး ပဘၣ်ဆါ ဆၢကတီၢ်ခဲအံၤန့ၣ် ပတအီၣ်ဘၣ်တၢ်နီတမံၤလၢၤဘၣ်. မ့ၢ်ဧါ, အဃိသတးန့ၣ် ပဘၣ်အါပ့ၤလိာ်သး ဂၤဆီဂၤဆီ ယီၢ်ပိၢ်. ယီၢ်တဂ့ၤဒီး ယီၢ်ခီဒုး ဖျိဝဲယၤ ယိၤမ့ၢ်တန့ၢ်ဘၣ်တပိၢ်ဒီး ဟဲလၢဂ့ၤ ဟဲလၢဂ့ၤပဒါ ယီၢ်ပိၢ် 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 ဝဲယီၢ်ပိၢ် ယီၢ်ပိၢ် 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 ယီၢ်ပိၢ်. ယီၢ်ပိၢ် တၢ်န့ၣ်နီၤ အိၣ်တကံ အိၣ်တကံ ဖးန့ၢ်ဟ့ၣ်လီၤတၢ်လၢပှဲၤလီၤနီၤ အံၤခါလၢဘၣ်ဂီၢ်လံမ့ၢ်ဧါ ပြီတီတီဝဲဒုး နမ့ၢ်တနာ်ဘၣ်ဒုးလိၣ်လၢနကစၢ်လီၤ. အနာ်လံ နာ်လံ. Hello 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 ယီၢ်ပိၢ် ယီၢ်ပိၢ်လဲၣ် hello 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 နဃုဒံးဝဲဧါ လၢဒိၣ်ဖုဘၣ်ထံၣ်လီၤလဲၣ် ဒိၣ်ဖုဧါ ဘၣ်လဲၣ်. ဝံၤလံဧါ, ဝံၤလံဝဲလၢအိၣ်ခိးဒီးဘၣ်ဆီၣ်ယ့ၣ်ၡူးဒံးဒီး တနံၤညါအံၤ ဖိသၣ်ယီၢ်ဖိမၤလၢမိၢ်ယၤသံဘျီန့ၣ် ပြးလီၤနီၤ, ပှၤဒ်ပှၤဒ်န့ၣ် ဖိသၣ်ယီၢ်ဖိ တနံၤညါဘၣ် ဖိသၣ်ယီၢ်ဖိမၤလၢ ဒ်တၢ်သ့တၢ်ဘၣ်န့ၣ် ကျီညါတပှၢ်လီၤမ့ၢ်ဧါန့ၣ်နီၤ. ဒီးတခါမးန့ၣ် ပှၤယီၢ်ဖိန့ၢ်ပှၤတၢ်ကျဲအိၣ်ခံဂၤဒီးလီၤနီၤ, မၤဒ်မၤဒ်န့ၣ် ယီၢ်ဖိ, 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 ဝဲ ယီၢ်ဖိ, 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 ဘိၣ်ဆံ, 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 ဝဲ ယီၢ်ဖိ, ယီၢ်ဖိ, ဝဲ, ဝဲ, ယီၢ်ဖိ, ယီၢ်ဖိ, ဝဲ, ယီၢ်ဖိ, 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 သရၣ်ဝါခါ, သရၣ်ဝါခါ, ပသရၣ်ဝါခါနီၤ, လ့ၣ် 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 သရၣ်ဝါခါလ့ၣ်, ပတၢ်ဘျုးတၢ်ဖှိၣ်ဘၣ်သုဖးဒိၣ်ညါနီၤ, ကဲဝဲဒ်သိးနကဲစၢၤသ့ၣ်န့ၣ် ယၤဒ်တူၢ်ဘၣ်ဒံးမး ပှၤကနဲစီနီၤ, ကဲန့ၣ် ကဲစံးပၢၢ်စၢၤယ့နီၤ, လၢတၢ်စူၤခါတၢ်လိာ်ကွဲနီၤ, ပ သရၣ်ဒူ သရၣ်ဒူ, သရၣ်ဒူဒူ သရၣ်ဒူဒူ, သရၣ်ဒူဒူဟဲ အခၢၣ်စးတဂၤဟဲ ယန့ၢ်အသ့ဧါ, သရၣ်ဒူဒူဟဲလံနီၤ, ပစံးဘျုးစံးဖှိၣ်ဘၣ်ဒိၣ်မးနီၤ. ပဒီပုၢ်ဝဲၢ်သးလိနီၤ, OK နီၤ, စိၤစဲးနဲၣ်ရဲၣ် သရၣ်မုၣ်မုၣ်ချ့နီၤ, ပကမၤဟ့ၣ်န့ၢ်ဘၣ်ပ ပဒီပုၢ်ဝဲၢ်ရံအနၢ် ရံအနၢ်, အခၢၣ်စးအိၣ်တဂၤ ဟဲထီၣ်တဂၤသ့ၣ်န့ၣ်လီၤနီၤ, ပှၤလၢသ့ၣ်ညါအီၤန့ၣ် ပဒီပုၢ်ဝဲၢ် ပဒီပုၢ်ဝဲၢ်, ယိၤပိ 7013, စုကြည်နီၤ စုကြည်နီၤ, ကဲဝဲဒၣ်လၢတၢ်ဂဲၤလိာ်ကွဲ တၢ်စူၤခါ တၢ်လိာ်ကွဲ ပကွဲမုာ်ဘၣ် ပသရၣ်မုၣ်အလၢ်လၢ်ဂၤန့ၣ်လီၤနီၤ, မ့ၢ်ဟဲန့ၢ်ပခိၣ်ဖးဒ်နီၤ, ဆ့ၣ်နီၤဒဲးတဂ့ၤနီၤ သရၣ်မုၣ်နီၤ, ကဲဝဲဒၣ်လၢ တၢ်စူၤခါတၢ်လိာ်ကွဲ တပတီၢ်ညါအံၤ လၢ ပှၤသ့ကိ ပပာ်ပနီၣ်လၢ အဝဲပၢ်လဲၤအီၤဒ်ပတဒွးလၢသ့ကိအမၤ ပၢ်လဲၤအီၤဒ်ကမၤယ့ဖှဲးအိၣ်ဧါ ပှၤမ့ၢ်ဘၣ်တၢ်ထူဒ်အကိ 20 30 အိၣ်လီၤ, ပစးထီၣ်ဒွးလၢခွါထၢၣ်မးနီၤ, OK, ကဲနီၤ ပစးထီၣ်ဒွးလၢခွါထၢၣ်မး, ပၢ်လၢဆိကမိၣ်ဒၣ် တၢ်မၤသးနမ့ၢ်မၤလၢဒွးလၢပၢ်လဲၤဒ်အိၣ်ဒီးကမၤယ့ဖှဲးဝဲအိၣ်ဝဲ အကိနကွၢ်မုာ်ဘၣ် ကဲ ကဲယသးကိတမၢနီၤ, ကဲဝဲဒၣ် တနံၤညါန့ၣ် လၢပှၤအါဒံအါဂၤထံၣ်ဝဲအသိးလီၤနီၤ, ကဲဝဲကိတမၢလၢ စဲးနီၣ်လီၤ, ပှၤလိာ်ကွဲလၢစဲးနီၣ်ယဲလီၤနီၤ, ကဲ တၢ်ဘျုးဖးဒိၣ်လီၤ, လၢ မၤဒါ ဒီးကံ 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 ကၠီအူသးမ့ၢ်ယီၤဖိလၢ ကၠီအူသးမ့ၢ်ယီၤဖိလၢ ယီၤဖိ 2019 ဒီးကံ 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 တၢ်ဘျုးကိးဂၤဒဲးလီၤနီၤ, တၢ်အိၣ်ဒုးအိၣ်သၢနံၤလီၤ, သနာ်က့ဒုးဂ့ၤ လိာ်ကွဲဒုးဂ့ၤကိးဂၤဒဲးလီၤမးနီၤ, ပကတိၤလီၤက့ၤသးလၢနံၣ်တၢ်သီတၢ်တဘျီလီၤ. ဒီးမ့ၢ်အတၢ်ဂ့ၢ်ကီးန့ၣ် အတၢ်အဲၣ်ဝဲဒၣ်တၢ်နီၤ, ဒီးအခိၣ်သဲးနီၤ, ဒီးအယၣ်သဲးနီၤ, ဒီးပကွဲမုာ်ဘၣ်ပဒီပုၢ်ဝဲၢ် ကဲ ကၠီအူသး နၤဘၣ်သ့ၣ်ဘၣ်ကမျၢၢ် တဲလၢစၢ် တဲလၢစၢ်, ကဲ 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 ကၠီအူသး ဒီးကံ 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 တဲဝဲဒၣ်လၢတၢ်စူၤခါတၢ်လိာ်ကွဲ ပှၤကညီလၢတၢ်လိာ်ကွဲစးနီၤ နံပါတ် 2 2025 2026 ချံပီယၤ နီၣ်ဂံၢ် 2 မး ချံပီယၤဒ်မ့ၢ်ထီၣ်ဘးတယဲဘၣ် နီၣ်ဂံၢ် 2 နီၣ်ဂံၢ် 2 ကၠီအူသး ကိးဒၣ်ဂၤဂ့ၤဂီၤတဘ့ၣ်နီၤ ကၠီအူသး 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 ကဲ ပစံးဘျုးစံးဖှိၣ်ဘၣ် မ့ၢ်လၢတၢ်လီၤ မ့ၢ်လၢတၢ်လီၤ ယီၤပိ ယီၤပိ ကဲ ပကွဲမုာ်ဘၣ်ပဒီပုၢ်ဝဲၢ် ယီၤပိ လၢကဟဲတၢ်လီၢ်စလဲး တဂၤဘၣ်တဂၤအခိၣ် တုၤလၢကတၢၢ်န့ၣ်လီၤ. ပကွဲမုာ်ခိၣ်နၢ် ပဖံစိခိၣ် ပာ်ဒိၣ် ပာ်ဒိၣ် ပာ်ဒိၣ်ကဟဲဟ့ၣ်ဒိၣ်ပှၤ ခိၣ်ဖးန့ၣ်လီၤ. ပတံဒီဂီၤခိၣ်နီၤ, ပတံဒီဂီၤခိၣ် ပကွဲမုာ်ဘၣ်လၢသးဒီဖျၢၣ်လီၤ. ဒီးကံ ဒီးကံ ဒီးလၢပတံဒီဂီၤခိၣ်ကံကၠီၤ ဒီးသးမုာ်ဒိၣ် တဂ့ၤဘၣ် ခါယီၤဒ်န့ၣ် မ့ၢ်ယၤလၢတၢ်လီၤ ယီၤဖိ come on baby, come on, come on. ကဲ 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 ယီၤဖိ အဲၣ်ထီၣ် အဲၣ်ထီၣ် ဝ့ၢ်ခးပတုာ်ထံအဖးန့ၣ် ဒီးကံ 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 တၢ်ဂ့ၢ်လိာ်ကွဲတပတီၢ်ညါအံၤ တၢ်စူၤခါတၢ်လိာ်ကွဲ ယီၤဖိ ဟဲထီၣ်ဝဲဒၣ် တၢ်တကံၢ်န့ၣ်လီၤ. တၢ်တကံၢ်န့ၣ် မၤဝဲဒၣ်တကံၢ်အံၤဒီး ယဲၢ်ကံၢ်သ့လီၤ. လၢတနံၤညါအံၤ ယီၤဖိ ပကသ့ၣ်ညါဘၣ် တၢ်ပာ်ပနီၣ် 2025 2026 champion တၢ်စူၤခါတၢ်လိာ်ကွဲ ယီၤဖိ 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 နယီၤဒ်နပိာ် နကယီၤဒ်တပိာ် ယီၤဖိ နယီၤဒ်တဖၣ် တၢ်လၢပီ တၢ်ပျဲလၢသူၣ်လၢသးဒီဖျၢၣ်လီၤ. ထုးထီၣ်န့ၣ်မ့ၢ်ဘၣ်ဒီးထုးထီၣ်လီၤလၢသးတဖျၢၣ်လီၤ. ကဲဒီး ပဒီပုၢ်ဝဲၢ်ယီၤဖိ ဟဲထီၣ်ဝဲဒၣ်တၢ်စူၤခါ တၢ်လိာ်ကွဲတတီၤတနံၤ မၤန့ၢ်ဝဲဒၣ် champion တတီၤတနံၤ တၢ်စူၤခါတၢ်လိာ်ကွဲ 2025 2026 အတူဖိဧါ စီၤကွံာ် စီၤကွံာ် အခိၣ်လီၤမး ကွၢ်ထွဲဝဲဒၣ်ထံလၢတပၢ်န့ၣ် ဂ့ၤဂ့ၤဝါဝါ ဃံဃံလၤလၤ ဆၢဝဲဒၣ်တပတီၢ်ညါတုၤလၢ champion မးနီၤ အခိၣ်န့ၣ်အိၣ်ဝဲဒၣ် စီၤကွံာ်တဂၤ ဒီးပပၢ်ဒိၣ် ဒီးဂီၤ ဒ်ဒီးဖုက okay ဘၣ် ပစံးဘျုးစံးဖှိၣ်ဘၣ်က့ၤတၢ်တဝီဒီး တၢ်ကရၢကရိတဖု တၢ်ကၢအံၤမ့ၢ်ဂ့ၤ, တၢ်ကၢအံၤ သရူးမုၣ်သရၣ်မုၣ်မ့ၢ်ဂ့ၤ, လၢတၢ်ဘၣ်ဒိဘၣ်ထံး ဟဲကဲထီၣ်သး ကွၢ်ထွဲဘၣ်ပှၤထူးပှၤလိဖိလၢဂ့ၤဂ့ၤ, ပဆိၣ်ဂ့ၤဆၢဝါဘၣ်သုလၢ မၤနၢၤကဆိၣ်ဂ့ၤလီၤ. သီခါမၤကၠီၤ, မ့မ့ၢ်လၢတၢ်လၢတၢ်သးဒီးသီခါမၤကၠီၤ, မ့မ့ၢ်လၢခရံာ်ဖိဒီးကစၢ်ယွၤဆိၣ်ဂ့ၤ လၢတၢ်ဃူတၢ်ဖိး တၢ်သးတဖျၢၣ်ဃီ အဲၣ်လိာ်သးကညီဖိ, ယိၤဖိ, ယမ့ၢ်ကိးယိၤဖိန့ၣ် ဝဲ, ယမ့ၢ်ကိးယိၤဖိ သုဘၣ်ပာ်ဝဲနီၤ, ယိၤဖိ, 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 မ့ၢ်ထီ, မ့ၢ်ထီ, ယိၤ, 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 တနံၤအံၤ ပတမၤမတၤတဂၤန့ၣ် တၢ်နသုတညါလီၤဒီးနီၤ, မတၤတဂၤန့ၣ် တၢ်မတၤတဂၤဖျိ မတၤတဂၤထွဲ မတၤတဂၤဒ် မတၤတဂၤလဲၣ် ယိၤဖိ, ယိၤဖိ, ယိၤဖိ. ဖိသၣ်ဖိသၣ်ဖိသၣ်, ဖိသၣ်ဖိသၣ် ကံၣ်လီၤ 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 ဖိသၣ်ဧၢ. စံးဘျုးဘၣ် ပှၤမၤစၢၤတၢ်ဖိကိးဂၤဒဲးနီၤ sponsor လၢ တၢ်စူၤခါတၢ်လိာ်ကွဲ တပတီၢ်အံၤ ပှၤလၢမၤစၢၤဖဲန့ၣ် အဲၣ်ယပှၤကညီ တသးဒိၣ် တသးဒိၣ် ဖိသဒါတၢ်ဆိၣ်ဂ့ၤ ယၤဖိ ယၤဖိ ဘၣ်ကဲကဲ ပက့ၤအိၣ်ဘှံးအိၣ်သါခဲလၢာ်နီၤ. ဆဲးအူ ဆဲးအူ ဂ့ၤဒိၣ်မး, hello hello, ဆဲးအူ friend ဟးလၢန့ၣ်ခဲလၢာ်နီၤ, hello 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 hello, ဆဲးအူ friend ဆဲးအူ friend. ဆဲးအူ friend ဆဲးအူ friend လၢ မ့ၢ်သိန့ၣ်တပီၢ် မ့ၢ်န့ၣ်တပီၢ်, ပီၢ်ဒီး မ့ၢ်သိဒီးကနိလံ, မ့ၢ်လီၤစ့ကၤလံ, စ့ကၤလ တၢ်ဘျုးလီၤ, မၤအီၣ်ကိးကွံာ်သ့တၢ်လီၤ. ကဲကဲကဲ ဝဲပှၤကျီခးလီၤဝဲဒၣ် ဒီပုၢ်ဝဲၢ်ဧၢ လၢအူတယံၤအူတယံၤ, ဝဲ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  ဒ်နအူအဃိဒံး, ဝဲဒ်, တၢ်ဖျိနအူဝဲအဃိယလိ, တၢ်ပဒီးအ့ၣ်ခါနီၤ, တၢ်ခါန့ၣ် အ့ၣ်ခါနီၤ တၢ်ခါအံၤ အဝဲဒၣ်ကလါဟ့ ကလါဟ့နီၤ ဝံၤဒီးဒိၣ်နီၤလၢ စံးပၠးဟ့ ဘီလိဖိဃီနီၤ ယၤလီၤယၤ ယၤ ယၤ ဘျီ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  တၢ်ဂ့ၤ တၢ်မူဘဲလၢလီၤ တၢ်နးပှဲၤပှဲၤလီၤ ဝဲဝဲ ပှၤအ့ၣ်ခါလီၤဝဲနီၤ အ့ၣ်ခါဝဲမ့ၢ်အီၣ်န့ၣ် ယၤ ယၤ အီၣ်ဝံၤလံ အီၣ်ဝံၤလံ အီၣ်ဝံၤမ့ၢ်ပှဲၤပှဲၤလံ အီၣ်လၢပှၤဖီမ့ၢ်ဝံၤ အီၣ်ပှဲၤလံ